ဂီၤနံၤဟါလၢအဂ့ၤ ဒီပုၢ်ဝဲၢ်မိၢ်ပၢ် သရၣ်သမါ ယသူၣ်ဒူသူၣ်မှံ ယပှၤကလုာ်လၢတၢ်အဲၣ်အီၤခဲလၢာ်, တနံၤညါအံၤ လၢကစၢ်ယွၤဘျုးဖှိၣ်လဲၤမၤတၢ်ဟဲက့ၤ, ဒီးဟဲက့ၤကွၢ်တၢ်အိၣ်သး လၢမုၢ်မဆါတနံၤ ထံၣ်ဘၣ်ပပှၤကလုာ်တၢ်ဟူးတၢ်ဂဲၤ ဒီးလီၤမံသူၣ်မံသးကစီဒီလီၤ. နာ်အံၤတချုးလၢ ဟ့ၣ်ခီဟ့ၣ်နီၤတၢ်ထံၣ် တၢ်ကွၢ်တၢ်ကနၣ် ဒီးတၢ်ဆဲးကျိးဆဲးကျၢ ဒ်ဘၣ်ဒီးသးအိၣ်ဆၢဂ့ၤဆၢဝါဘၣ်ယပှၤကလုာ်လၢအိၣ်လၢဟီၣ်ခိၣ်ဒီဖျၢၣ်, လၢထံလီၢ်ကီၢ်ပူၤ လၢထံဂုၤကီၢ်ဂၤ လၢထံဆၢကီၢ်ဆၢ လၢကစူၢ်လၢကနၢ ဒီးလၢခူလၢဝ့ၢ် မ်သုကပှ့ၤပှဲၤဘၣ် အိၣ်ဆူၣ်အိၣ်ချ့ မၤမုာ်အီၣ်ဝံၣ် ကၢပှ့ၤကၢကလံၤ ဃူလိာ်ဖိးလိာ် လဲၤထီၣ်လဲၤထီ ဘၣ်ဆိၣ်ဂ့ၤဆိၣ်ဝါလၢထူလၢယွၤန့ၣ် မ့ၢ်ပတၢ်ဆၢမုၢ်လၢ် ဒီးပတၢ်ဆၢဂ့ၤဆၢဝါဘၣ်ပပှၤကလုာ်ဒိၣ်ပလၢ်အဆံးကတၢၢ်န့ၣ်လီၤ. ဒီးတနံၤညါအံၤန့ၣ် ယမၤတၢ်မ့ၢ်ဆါခီ ယဆိကမိၣ်က့ၤ ပတၢ်အိၣ်မူ ပတၢ်လဲၤခီဖျိ တၢ်လၢယအဲၣ်ဒိးတဲ တၢ်လၢ ကတီၢ်ဒီးနၣ်ရံၣ်ဝဲန့ၣ် အဆိန့ၣ် ယအဲၣ်ဒိးတဲလၢပတၢ်လဲၤခီဖျိန့ၣ် တၢ်တဲတထံၣ်လၢပအိၣ်မူဘၣ်လၢကစူၢ်ကနၢ လၢပမိၢ်ပၢ်ဖံဖု အိၣ်ဖျဲၣ်အလီၢ် ပအိၣ်ဖျဲၣ်အလီၢ်ခါဒီး ပမ့ၢ်အိၣ်ပထံၣ်တမှံက့ၤအီၤ ဒီး အိၣ်ဖျါထီၣ်လၢပမဲာ်တပှၢ်ဖိပူၤ မ့ၢ်ဘၣ်က့ၤကွၢ်လၢပနီၢ်ဖိသၣ်ခါ မ့ၢ်ဘၣ်ဖဲ တၢ်ဆၢကတီၢ် ဖဲဘုဘၣ်ထီၣ်ဟုဘၣ်ထီၣ်ဒီး နကနၣ် ဆၢဖီပှဲၤဖီသ့ၣ်တဖၣ်ဖီထီၣ်ထိၣ်ဖိလံၣ်ဖိအီၣ်ဝဲကမဲာ်စံၣ်ကၠိ လီၤအဲၣ်လီၤကွံလီၤသယုၢ်လီၤသညိဒိၣ်မး, ဘၣ်ဆၣ်ဆၢကတီၢ်ခဲအံၤဘျီတမ့ၢ်လၢၤဒ်န့ၣ်ဘၣ်. ဒ်ပှၤမုၢ်ပှၤပှၤမုၢ်လၢပျၢၤ ပှၤပှၤလၢပျၢၤမၤတ့ၢ်ဃာ်ဝဲထးစံးပာ်သ့ၣ်တဖၣ်ဒီးလၢထီၣ်ပှဲၤထီၣ်ဝဲ, ဆၢကတီၢ်ခဲအံၤတမ့ၢ်ဒ်န့ၣ်လၢၤဘၣ်. ပပှၤကလုာ် လၢထံလီၢ်ကီၢ်ပူၤသ့ၣ်တဖၣ် ဘၣ်ပျံၤဘၣ်ဖုးဒီး အကလုာ်ကလုာ် ဆၢကတီၢ်ခဲအံၤတဒ်သိးလၢညါလၢၤဘၣ်. ဒ်သိးအပူၤကွံာ်ပတဲန့ၣ် လၢထါ လၢပှၤမုၢ်ပှၤပှၤမၤတ့ၢ်ဃာ်ဝဲထးစံးပာ်အပူၤကွံာ် ပတဲပၠးပပှၤကလုာ်တဘျီခံဘျီလံ, လၢမှံအိၣ်စၢၤပှၤလၢကနၢ, ပှၤအိၣ်စၢၤပှၤလၢကနၢ, ဖိဒံအီၣ်သဲတဘၣ်ယဲၢ်, ဖိသၣ်အီၣ်သဲတဘၣ်ယဲၢ်, တခ့သူဟဲထီၣ်အဂၢၢ်, ကီၢ်ကျဲၢ်သူဟဲထီၣ်အဂၢၢ်, ဖိဒံအီၣ်သဲတဘူၣ်လၢၤ, ဖိသၣ်အီၣ်သဲတဘူၣ်လၢၤ, ကွၢ်ထီၣ်လၢမူလံာ်မိၢ်တၢၢ်, ကွၢ်လၢကလၤတၢ်ဝံဆှၢ, ဒီးအဆၢကတီၢ်ဘၣ်ဒီး ထံဖိကီၢ်ဖိသ့ၣ်တဖၣ် ဘၣ်ပျံၤဘၣ်ဖုးက့ၤဝဲဒၣ်လၢ ကဘီတၢၢ်ကဘီယူၤ, ဒီးတၢ်ဘၣ်ယိၣ်ဘၣ်ဘှီ, တၢ်တယုၢ်တညိတအိၣ်လၢၤဘၣ်. ပမ့ၢ်က့ၤကွၢ် အဝဲန့ၣ်တၢ်တခါလၢပတၢ်အိၣ်မူပတၢ်လဲၤခီဖျိ ဒီးပဖိသၣ်ခဲအံၤသ့ၣ်တဖၣ်တၢ်လဲၤခီဖျိ မ့ၢ်တၢ်လၢအလီၤဘၣ်ယိၣ်ဒိၣ်မးန့ၣ်လီၤ. ဒီးဆၢကတီၢ်ခဲအံၤ ပှၤမုၢ်ပှၤပှၢ်ထါစံးပာ်ခံဖျၢၣ်တဖျၢၣ်လၢတဲ, ထံကဟးဂီၤလံၤလံၤဧၢ, ကီၢ်ကဟးဂီၤလံၤလံၤဧၢ, ပှၤမှံထိၣ်က့ၤတဘၣ်လၢၤ, ပှၤပှၢ်တဲာ်က့ၤတဘၣ်လၢၤ, ကိးက့ၤမုၢ်က့လၢမုၢ်ချၢ, ထိၣ်က့ၤတဲာ်က့ၤကီၢ်ဆၢ, ထံကဟးဂီၤလံၤလံၤဧၢ, ကီၢ်ကဟးဂီၤလံၤလံၤဧၢ, မှံထိၣ်က့ၤအဆၢတဘၣ်လၢၤ, ပှၢ်ထိၣ်က့ၤအဆၢတဘၣ်လၢၤ, ကိးလီၤမုၢ်က့လၢမုၢ်ချၢ, ထိၣ်က့ၤတဲာ်က့ၤကီၢ်ဆၢနီၤ. ပမ့ၢ်က့ၤကွၢ် ထါသ့ၣ်တဖၣ်အံၤ ပထံပကီၢ်အံၤလီၤဂာ် ထါဖိဝဲနမ့ၢ်ကနၣ်ဒ်သိး ထါဝဲ ထံကဟးဂီၤလံၤလံၤ ကီၢ်ကဟးဂီၤလံၤလံၤ, မ့မ့ၢ်တၢ်မံၤမံၤန့ၣ် တမ့ၢ်လၢဟး ပတဲလဲၣ်, တၢ်တခါခါန့ၣ် လီၤဂာ်ဒ်သိး မ့မ့ၢ်တၢ်သံန့ၣ် တသံဒံးဘၣ်, အသးသမူအိၣ်ဒံး, တမ့ၢ်လၢအလီၤ အကတၢၢ်ဒံးဘၣ်. အဃိသတးဒ်သိးသုတကတၢၢ်တဂ့ၤအဂီၢ်န့ၣ် တၢ်ကတဲ ကိးလီၤမုၢ်က့လၢမုၢ်ချၢ, ထိၣ်က့ၤတဲာ်က့ၤကီၢ်ဆၢ, ဒီးယဆိကမိၣ်ဒီး ပထံပကီၢ်အံၤဒ်ကလၢထီၣ်ပှဲၤထီၣ်လၢ ပှၤမုၢ်ပှၤပှၢ်အတၢ်စံးပာ်ဝဲတဖျၢၣ်လၢ ကီၢ်ပူၤခူၣ်ကျဲခူၣ်ခံဘိ, ကီၢ်လၤခူၣ်ကျဲခူၣ်ခံဘိ, မုၢ်ဆ့ၣ်ဆ့ၣ်ခ့ယုၢ်လ့ၤလိၤ, မုၢ်ဟါခ့ယုၢ်လ့ၤလိၤ, တၢ်တခိးကျဲနီတဘိ, အိၣ်လၢပိာ်ဃဲပာ်လီၤမိၢ်, အိၣ်လၢအဟၢနၢ်ကၠီၤကၠိ, ကီၢ်ပူၤခူၣ်ကျဲခူၣ်ဒၣ်ဝဲ, ကီၢ်လၤခူၣ်ကျဲခူၣ်ဒၣ်ဝဲ, မ့ၢ်တပၢၤဒံးသုတလဲၤ, မ့ၢ်တဒဲဒံးသုတလဲၤ, ခီၣ်တုၤအလီၢ်ပၢၤလီၤဒဲ, မ့ၢ်လဲၤဖီၣ်ဒီးဆွဲလီၤဃဲ ကီၢ်လၤခူၣ်ကျဲဘှဲၣ်လီၤက့, ကီၢ်ကမုာ်ဆိကမိၣ်တဂ့ၤ, နစံၣ်လၢယစဲးလၢဝၣ်စဲး, ဖ ဟီၣ်ကဝီၤဒံပာ်ပျၢ်လဲ ကျိာ်ဝါလီၤတလံာ်လၢပှိၤပှီၤလံ ကျိာ်ဝါညၣ်ဝါအီၣ်ကၠီၣ်က့ၤ တၢ်ဝဲအံၤကလၢထီၣ်ပှဲၤထီၣ်. ပှၤကညီဖိအံၤမ့ၢ်တကွၢ်ထံက့ၤတၢ်ဒီး မ့ၢ်ဘၣ်အ့ၣ်လိာ်ကိၤလိာ်လီၤအသးဒ်ထီဘိတဘိယူၢ်ဃီဒီး နဘၣ်ကိးလီၤကဲဃဲမုၢ်က့လၢမုၢ်ချၢလီၤ. ကထိၣ်က့ၤတဲာ်က့ၤကီၢ်ဆၢလၢ်လၢ်အိၣ်လီၤတၢ်ဝဲအံၤ. အဃိလၢညါဟီဘံဆၢသးဝံၣ်တၢ်သးဝံၣ်တယိၤ ပုၢ်ဒ့ဝါကနၣ်ဝဲဃဲ ပှၤသီထီၣ်ထိၣ်ပှၢ်ဒ်ပုၢ်ဒ့ဝါကနၣ်ဝဲဃဲ အဃိသတးန့ၣ်အပူၤကွံာ် ပတဲဖုသးပှၢ်တဂၤတဲဝဲဒၣ် တၢ်သဘျ့န့ၣ်န့ၢ်ဝဲဒၣ်လၢ ထံကီၢ်တဘ့ၣ်လၢပအိၣ်ပူၤန့ၣ်ဒီး လၢကီၢ်ပယီၤန့ၣ်ဒီး န့ၢ်သဘျ့လၢကီၢ်လၤစုပူၤ ဘၣ်ဆၣ်နာ်က့ဒီး တနာ်ကီၢ်လၤကလုာ်ဘၣ်. နာ်က့ဒီးကနၣ်ပှၤလၢအထူတအိၣ်ယွၤတအိၣ်ဘျီဒီး အဲၣ်ဒိးမၤသံမၤဆါတၢ် အဲၣ်ဒိးမၤသံမၤဝီတၢ်လီၤ. အဃိသတးန့ၣ်ဒီး ပပှၤကလုာ် တမ့ၢ်ခဲလၢာ်ဘၣ်တနီၤ ဒ်အပူၤကွံာ်ပတဲတဲဝဲသးပၢၢ်ဆၢဝဲဒၣ် သနူလၢအတဂ့ၤဘၣ်ဒ် အာဏာရှင် အာဏာယူ ဒီးသးပၢၢ်ဆၢဝဲဒၣ်ကလုာ်ဒိၣ်စိလၢ အဒိၣ်စိလၢပပှၤကလုာ်အဖီခိၣ် လၢပပှၤကလုာ်ကတိၢ်ဒီးခွဲးယာ်ဘၣ် ဒီးအဲၣ်ဒိးဝဲပပှၤတကလုာ် တမ့ၢ်ထဲပပှၤကလုာ်ဘၣ် ကလုာ်ဒူၣ်ဖိလၢအိၣ်တဘ့ၣ်ထံကီၢ်တဘ့ၣ်ဃီဒီးန့ၣ် တအဲၣ်ဒိးဝဲလၢအတၢ်ဂုၤထီၣ်ပသီထီၣ်ဘၣ်. ဘၣ်ဆၣ်နာ်က့ဒီး တအဲၣ်ဒိးလၢဒိၣ်ထီၣ်ပူၤထီၣ်သီ အဲၣ်ဒိးမၤလီၤမၢ်ကွံာ်ဝဲလၢဟီၣ်ခိၣ်ဖီခိၣ်လီၤ. ဘၣ်ဆၣ်နာ်က့ဒီး ပပှၤကလုာ်န့ၣ် ပသ့ၣ်ညါလီၤ တၢ်လၢပဖီၣ်ထီၣ်တၢ်စုကဝဲၤန့ၣ်ဒီး ထီဘိပတဲလၢတၢ်ပဖီၣ်ထီၣ်စုကဝဲၤန့ၣ်မ့ၢ်ဒ်သိး ပက နီၣ်ဂံၢ်တၢန့ၣ် ပကဘၣ်သ့ၣ်ညါပခွဲးပယာ်, ခီဖျိလၢပတၢ်တသ့ၣ်ညါပခွဲးပယာ် တၢ်တပာ်လုၢ်ပာ်ပှ့ၤဘၣ်အဃိန့ၣ်ဒီး ပတူၢ်လိာ်တသ့ဘၣ်အဃိန့ၣ် ပဒုးန့ၢ်က့ၤပခွဲးပယာ် ပဒုးန့ၢ်က့ၤပတၢ် ပတၢ်မ့ၢ်တၢ်ဒ်ပမ့ၢ်တၢ်အသိး ပဒုးန့ၢ်တၢ်သ့ၣ်တဖၣ်န့ၣ် အဃိသတးန့ၣ်ဒီး ပမ့ၢ်က့ၤကွၢ်ဆၢကတီၢ်ခဲအံၤန့ၣ် တဖျါလီၤဂာ်လၢာ်လၢ ပှၤဖီၣ်ထီၣ်တၢ်စုကဝဲၤတမ့ၢ်ခဲလၢာ်ဘၣ်တနီၤ, လီၤဂာ်ဒ်သိးလၢအိၣ်ဒီးတၢ်စုတၢ်ကဝဲၤဘျီန့ၣ်ဒီး သ့ၣ်ညါလီၤလၢအနီၢ်ကစၢ်ဒၣ်ဝဲအခွဲးအယာ်, ယၤယအိၣ်ဒီးယခွဲးယယာ်လၢလၢပှဲၤပှဲၤ ယအိၣ်ဒီးယစိကမီၤလၢလၢပှဲၤပှဲၤ, ဒီး ပှၤသီၣ်ဂ့ၤတဘူၣ် ပှၤသဲဂ့ၤတဘူၣ် ပဘၣ်ပျံၤဘၣ်က့ၤအီၤ. အဃိသတး ပှၤတဂၤလၢနမ့ၢ်ပျံၤဘၣ်က့ၤအီၤဘျီန့ၣ် အကဲဝဲဒ်သိးနခွဲးနယာ်ဟးသံလီၤ. နခွဲးနယာ်သံလီၤ. နတသ့ၣ်ညါတၢ်နီတမံၤ တၢ်တဘၣ်ဒီး တၢ်ဘၣ်ဒီး နတဲတဘူၣ် အကမၣ်ဒီးနတဲတဘူၣ်န့ၣ် အကဲဝဲဒ်သိး နခွဲးနယာ်သံလံ. အကဲပှၤဒိၣ်ဘၢဝဲ နခွဲးနယာ်လဲၤကၠီလံ. နီၢ်နီၢ်မ့မ့ၢ်လၢပှၤတဂၤလၢမ့ၢ်သ့ၣ်ညါ မ့ၢ်သ့ၣ်ညါခွဲးယာ်န့ၣ်ဒီး နကဘၣ်သ့ၣ်ညါပှၤခွဲးပှၤယာ်လီၤ. ပဟ့ၣ်တၢ်အဒိ နဖဲးအီၤခွံတလီၢ်, နာ်က့ ပှၤပနၢ်လဲၤအီၣ်နတၢ်ကိးမုၢ်နၤဒဲး, နလဲၤတဲဒီးပှၤပနၢ်တဂၤန့ၣ် မ့ၢ်တဲအါတဲဂီၢ်လၢနဖီခိၣ် မ့ၢ်အဲၣ်ဒိးကူၣ်အၢကူၣ်သီတၢ်န့ၣ် သ့ၣ်ညါလီၤဝဲအခွဲးအယာ်လီၤတၢ်ကျါန့ၣ်, ဒီးလၢခံတဘျီဒီး နပနၢ်မ့ၢ်လဲၤအီၣ်ကဒါက့ၤအတၢ်ဒီး အဝဲ နလဲၤတဲအီၤ မ့ၢ်ဒူဂၤဒိၣ်နၤန့ၣ် အန့ၣ်ပှၤသ့ၣ်တဖၣ်န့ၣ် အတသ့ၣ်ညါအခွဲးအယာ်ဘၣ်, ဒီးတသ့ၣ်ညါလီၤအခွဲးအယာ်ဘၣ်. ပှၤတဂၤလၢ ထီဘိပတဲလံ ပှၤတဂၤလၢမ့ၢ်တသ့ၣ်ညါလီၤအခွဲးအယာ်န့ၣ် အခွဲးအယာ်ဘျီန့ၣ်ဒီး အတသ့ၣ်ညါပှၤခွဲးပှၤယာ်ဘၣ်. အမ့ၢ်တသ့ၣ်ညါပှၤခွဲးပှၤယာ်ဘျီန့ၣ် လၢခံကတၢၢ်န့ၣ်ဒီး အဝဲန့ၣ် အတၢ်ခွဲးတၢ်ယာ်မၤသံက့ၤကစၢ်လီၤ. အဒိ လဲၤမၤဘၣ်ပှၤလၢ အသ့ၣ်ညါလီၤတၢ်ခွဲးတၢ်ယာ်ကဲတရူးလၢ်န့ၣ်ဘျီဒီး အတၢ်မ့ၢ်မၤသံအီၤန့ၣ် ခီဖျိဒ်လဲၣ်. ခီဖျိလၢအဝဲသ့ၣ်ညါထဲအခွဲးယာ် တသ့ၣ်ညါပှၤခွဲးပှၤယာ်အဃိန့ၣ် အတၢ်ခွဲးတၢ်ယာ်မၤသံက့ၤအီၤလီၤ. ပှၤတဂၤလၢနမ့ၢ်သ့ၣ်ညါနခွဲးနယာ် နဘၣ်သ့ၣ်ညါပှၤခွဲးပှၤယာ် တၢ်လၢပကဲထီၣ်ပှၤကညီန့ၣ် ပဘၣ်သ့ၣ်ညါပခွဲးပယာ် ဒီးပဘၣ်သ့ၣ်ညါပှၤဂၤခွဲးယာ်စ့ၢ်ကီး. အန့ၣ်မးဒီး ပကိးလၢပှၤဒုးတၢ်လၢခွဲးယာ် လၢပှၤခွဲးပှၤယာ်အဂီၢ် ဘၣ်မနုၤလဲၣ်, ပကီၢ်ခိၣ်ဘးအူကၠံဂဲၤလိာ်လၢညါန့ၣ် ထီဘိပတဲအီၤ အပနၢ်အဘျီတဘၣ်လၢၤဘၣ်. ခီဖျိလၢပမ့ၢ်ပှၤတကလုာ် တမ့ၢ်ကလုာ်ဖိသၣ် မ့ၢ်ကလုာ်ဖးဒိၣ်, တၢ်တပာ်လုၢ်ပာ်ပှ့ၤပှၤတၢ်, တၢ်တပာ်လုၢ်ပာ်ပှ့ၤပှၤဘၣ်, တၢ်တဟ့ၣ်သရူးဟ့ၣ်သရံးပှၤဘၣ်, တၢ်တဟ့ၣ်စိဟ့ၣ်ကမီၤပှၤ တၢ်အဲၣ်ဒိးမၤလီၤမၢ်ပှၤလၢဟီၣ်ခိၣ်ချၢဃံအဃိန့ၣ်ဒီး အတသ့ၣ်ညါထဲအစိကမီၤအခွဲးအယာ်ဒၣ်ဝဲ တသ့ၣ်ညါပခွဲးပယာ်, တသ့ၣ်ညါလၢပကဘၣ်ဒိၣ်ထီၣ်ထီထီၣ်မၤအီၣ်မၤအီဘၣ်အဃိသတးန့ၣ်ဒီး ပကီၢ်ခိၣ်ဘးအူကၠံသ့ၣ်တဖၣ် လၢသီသ့ၣ်တဖၣ်ဒီးအပှၤမၤသကိးတၢ်ခဲလၢာ် တဲပီၣ်တဲသကိးလၢ ပကဘၣ်ဂဲၤဆၢထၢၣ်ဒုးအီၤ, နတချုးလၢပဒုးအီၤန့ၣ် ပကလဲၤဃ့အီၤ နၤတဘၣ်ယၤတဘၣ်. နာ်က့ ပကအိၣ်ဒီးပခွဲးပယာ် နခွဲးနယာ် ယတအဲၣ်ဒိးမၤဟးဂီၤဘၣ်, ယခွဲးယယာ် ယတအဲၣ်ဒိးနမၤဟးဂီၤယၤဘၣ်, နၤတဘၣ်ယၤတဘၣ်. ကဲ နၤခွံတလီၢ် ယၤခွံတလီၢ်, နၤဒဲတဖျၢၣ် ယဒဲတဖျၢၣ်, ယတအဲၣ်ဒိးမၤဟးဂီၤတၢ်ဘၣ်, ယတအဲၣ်ဒိးနမၤဂီၤယတၢ်ဘၣ်. နဝဲတူၢ်လိာ်ဝဲတသ့ဘၣ်. သ့ၣ်ညါလၢ နမ့ၢ်လီၢ်ကီတၢ်ဝဲန့ၣ်န့ၣ်ဒီး နဘၣ်ဒုးန့ၢ်ဒၣ်, နဘၣ်ဒုးန့ၢ်, နဘၣ်ဒုးန့ၢ်စ့ၢ်ကီး နမ့ၢ်လီၢ်ကီနခွဲးနယာ် နဘၣ်ဂဲၤဆၢထၢၣ်ပၢၢ်ဆၢဒီးယၤ. ယမ့ၢ်ဆူမးဒီးနခွဲးနယာ်လီၤ, ယမ့ၢ်တဆူနခွဲးနယာ်တအိၣ်ဘၣ်. ယခွဲးယယာ်အိၣ်လၢနဖီခိၣ်လီၤ. အဝဲန့ၣ်မ့ၢ်ဒၣ် ပကတဲလဲၣ်, မ့ၢ်ဒၣ်ကလုာ်ဒိၣ်စိတဖုလၢအတၢ်တိာ်ခီၣ်ပာ်သးလၢပဝဲပပှၤကလုာ်ကညီအဖီခိၣ်, အဝဲန့ၣ်တၢ်တခါ. ဒီးတၢ်အဂၤတမံၤန့ၣ်ဒီး ပမ့ၢ်က့ၤကွၢ်က့ၤ မုၢ်မဆါတနံၤအံၤ ပသုးမုၢ်သံၣ်ဘိဒုးတၢ်, ဒုးတၢ်လၢတၢ်ခွဲးတၢ်ယာ်အဂီၢ်, ဒုးတၢ်လၢအပှၤကလုာ်ခွဲးယာ်, အပှၤကလုာ်ကနံၣ်ခွဲးနံၣ်ယာ်, အပှၤကလုာ်ကအိၣ်မူဒံးပှၤတကလုာ်, တၢ်ကသ့ၣ်ညါလၢပာ်ကဲပှၤလၢမ့ၢ်ပှၤတကလုာ်, ပအိၣ်ဒီးပသုးမုၢ်သံၣ်ဘိ, ပအိၣ်ဒီးပခိၣ်ပနၢ်, ပအိၣ်ဒီးပဟီၣ်ခိၣ်ကပံာ်, ပအိၣ်ဒီးပလံာ်ပလဲၢ်ပကျိာ်, ပလီၤစၢၤလီၤသွဲၣ် ပလုၢ်လၢ်ထူသနူခဲလၢာ်, ဒီးပသုးမုၢ်သံၣ်ဘိသ့ၣ်တဖၣ်ဂဲၤလိာ်ဝဲ, ဒီးဂဲၤလိာ်ဝဲန့ၣ်ဒီး အသံဒီးပကွၢ်န့ၣ် ပသးတမုာ်ဘၣ်. ကွၢ်ဒ်သိးပထံၣ်ပပာ်လီၤသီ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 လီၤ. ပတဲလၢဖၣ်ပူၣ်တၢ်ဒုးအမနုၤတၢ်ဒုးအပသ့ၣ်ညါဘၣ်. နာ်က့ပပာ်လီၤဝဲဒီဒူၣ်ဒီထၢ, ဒီးပကွၢ်ပှၤသ့ၣ်တဖၣ်အံၤ ပှၤညါစၢ် ပှၤအိၣ်ဖဲ 20, 18, 19, 20, 20 ဘျဲၣ်ဘျဲၣ်, ပှၤသ့ၣ်တဖၣ် ပကဘၣ်မၤကဘၣ်အီၣ် ကဘၣ်ဒိၣ်ထီၣ်ခါဆူညါ ဒ်သိးပှၤသးပှၢ်တဲ ဖံဒၢမိၢ် မိၢ်ဒၢပှၢ် မိၢ်မၢပဒၢကဆူညါ, ဒီး မိၢ်လုၢ်အီၤလၢအခီၣ်ထံးဒီး အ့ၣ်ဘၣ်မိၢ် ဆံးဘၣ်မိၢ်, မိၢ်လံၣ်အီၤဒံး ဖဲသီၣ်ဒံးထံ အ့ၣ်ဘၣ်မိၢ် ဆံးဘၣ်မိၢ်ဒီး ခီဖျိလၢ တဲဝဲကမၤတၢ်လၢကလုာ်ဂ့ၢ်ဝီ အပှၤကလုာ်ကပူၤဖျဲးလၢကုၢ်လၢတၢ်ဆီၣ်ဘံၣ်ဆီၣ်ဘၢတၢ်မၤသရီပၤဒီး ဒ်ထံကီၢ်အိၣ်ဒီးတၢ်စိတၢ်ကမီၤလၢ တဟုးတဂၤဒီးဟ့ၣ်လီၤဝဲ, ဟ့ၣ်လီၤဝဲဒီး နာ်က့ဒီးပကွၢ်ပသုးမုၢ်သံၣ်ဘိသံဒီး ပကွၢ်ဒီးပသးဘၣ်ဒိ ဒီးပသးတမုာ်ဘၣ်. အသံလၢ KTLA ဧါဒီးပပှၤကလုာ်ထီဘိပတဲ, အသံလၢပ KNLA ဧါဒီးပပှၤကလုာ်, သံလၢ KNDO ပပှၤကလုာ်, သံလၢ PC ဧါပပှၤကလုာ်, သံလၢ DKBA ဧါပပှၤကလုာ်, သံလၢ ပယီၤ ဧါပပှၤကလုာ် ပသးတမုာ်ဘၣ်. ဘၣ်မနုၤလဲၣ်, အပူၤကွံာ်န့ၣ်မ့ၢ်ဒၣ် အတၢ်ပညိၣ်တၢ်ကွၢ်စိတခါဃီ လၢညါခီဒံးလၢလီၢ်ခၢၣ်သးအိၣ်ဒံးအဆၢကတီၢ်န့ၣ် မ့ၢ်ဝဲဒၣ်ကီၢ်သူလ့ၤအသုးမုၢ်ဒိၣ်ဒ်သိးသိး ဘၣ်မနုၤလဲၣ် ထံကီၢ်န့ၣ်ဘၣ်တၢ်ကိးလၢကီၢ်သူလ့ၤ လၢပျၢၤပျၢၤလံၤလံၤလီၤ. တၢ်တကိးလၢခဲအံၤဘၣ်. ဒီးတၢ်ဂဲၤလိာ်အခီၣ်ထံးဒီးဘၣ်တၢ်ကိးလၢကီၢ်သူလ့ၤ, ဘၣ်မနုၤဘၣ်တၢ်ကိးလၢကီၢ်သူလ့ၤလဲၣ်န့ၣ် ထီဘိပတဲလံ မံၤတဖျၢၣ်လၢထံကီၢ်မံၤ ထံကီၢ်နီၢ်တယၢ်န့ၣ် အကဲလိာ်အသးခဲလၢာ်လီၤ. ပမှံၤပှၤပှၢ်လၢပျၢၤလၢအဒုးအိၣ်ထီၣ်နီၢ်တယၢ်တဂၤန့ၣ် ယဆိကမိၣ်မ့ၢ်လၢ တၢ်တံတၢ်တီကစၢ်ဒီးတၢ်သံမုာ်ဂီၢ်မုာ်ကစၢ် ဟ့ၣ်ကူၣ်သ့အီၤလီၤ. နကွၢ်လၢနီၢ်တယၢ်ဘ့ၣ်န့ၣ်အလိၤန့ၣ် နီၢ်တယၢ်ဘ့ၣ်န့ၣ်အလိၤန့ၣ် အတအိၣ်ဆၣ်နီတဖျၢၣ်ဘၣ်. အတတဲလၢ ယကပၢအီၣ်ကီၢ်အံၤ ယကပၢလီၤတဂၤလီၤ, ယကအီၣ်တဂၤလီၤ, ယကမၤတဂၤလီၤ တအိၣ်ဖျါထီၣ်ဒ်န့ၣ်ဘၣ်. အိၣ်ဝဲဒၣ်လၢကျိာ်တဒု, ကျိာ်ဒၣ်ထီဘိပတဲလံ တၢ်လၢကျိာ်န့ၣ် တၢ်ကတိၤခဲလၢာ်ဘၣ်တၢ်ကိးလၢကျိာ်, ဒီးတအဲၣ်ဒိးတၢ်သံၣ်သူမီၤကျၢ်ဘၣ်, တအဲၣ်ဒိးတၢ်ဒၢက့ၣ်ဒၢကူ, တအဲၣ်ဒိးတၢ်ဒ့စိာ်ဒ့စ့, တအဲၣ်ဒိးတၢ်အဒူၣ်အဆၢ အဆၢအလီဘၣ်. ပမှံၤပှၤပှၢ်အတၢ်မၤလၢညါန့ၣ် နကွၢ်ဖျါရှဲရှဲလီၤ. ဒီးတၢ်လၢကျိာ်န့ၣ်ဒီးထီဘိပတဲလံ တၢ်ကတိၤခဲလၢာ်ဘၣ်တၢ်သိလၢကျိာ်လီၤ. ကီၤလၤကျိာ် ပယီၤကျိာ် တလၢၤကျိာ် တကျိာ်ဖဲလဲၣ်ကျိာ်န့ၣ် ဘၣ်တၢ်ကိးလၢကျိာ်လီၤ. ဒီးကွဲၤ သူဝဲဒၣ်ကွဲၤဖျၢၣ် ကွဲၤဖျၢၣ်န့ၣ်ဒီးဟံးဝဲဒၣ်ဒ်သိး တၢ်လၢကွဲၤန့ၣ်ဒီး မ့ၢ်က့ၤကွၢ်န့ၣ်ဒီး လၢညါခီလၢ ပပှၤကလုာ်လၢညါလၢ ပကညီလၢကီၢ်မီကူလံ ဒီး မ့ၢ်ကီၢ်လီၤကီၢ်ရၤဖံယၤ တဘၣ်လၢၤဘၣ် ယကိးတဘၣ်ဘၣ် မ့ၢ်ရၤဖံယၤဒီးတနီၣ်ဘၣ်လၢၤဘၣ် ပှၤကိးဝဲဒ်ကိးအါတမံၤမံၤစဲနီၤ တၢ်ကီၤလၤဝါပတဲတဘၣ် ပယီၤပတဲတဘၣ်. အဃိသတးန့ၣ်ဒီး အဝဲန့ၣ်မ့ၢ်ဒၣ်လၢညါတၢ်ဒုးတၢ်ယၤန့ၣ် ပှၤသူဝဲဒၣ်ကွဲၤဖိသ့ၣ်တဖၣ်န့ၣ် ကွဲၤန့ၣ် နမ့ၢ်က့ၤကွၢ်န့ၣ် တၢ်သူအီၤလၢပမှံၤပှၤပှၢ်သူက့ၤဝဲန့ၣ် သူဝဲလၢကျဲတဘျုးဘိ ဒီးတၢ်တ့တၢ်ဖျီမ့ၢ်သီၣ်ထီၣ်ဘျီန့ၣ်ဒီး နဘၣ်သ့ၣ်ညါလၢတၢ်အါထီၣ်ဂီၢ်ထီၣ် တၢ်ပာ်ဖှိၣ်အပနီၣ်, ဒီးမ့ၢ်သီၣ်ထီၣ်န့ၣ်ဒီးလၢတၢ်ကူးဘုကူးဟု တၢ်ဘၣ်ဘုတၢ်ဘၣ်ဟုခါဒီး ပှၤအူကွဲၤ, ပှၤအူထီၣ်ကွဲၤလီၤ ပှၤလဲၤဒီး မုၢ်ဝါဒီးပှၤလဲၤဒီး ကွဲၤလဲၤသီၣ်လံ ဒ်န့ၣ်ကါ, ပှၤသူအီၤလၢအကျိၤဘၣ်ကျဲဘၣ်ဒီး လၢညါန့ၣ်ဒီး ပှၤမ့ၢ်ထီၣ်တၢ်ဒ်န့ၣ် ကွဲၤမ့ၢ်သီၣ်ထီၣ်န့ၣ် သီၣ်ထီၣ်လံန့ၣ်ဒီး နဘၣ်ဖုထီၣ်လီၤ. ဒ်သိးကမၤနၢၤတၢ်အဂီၢ်, အဃိဒီးပမ့ၢ်က့ၤကွၢ် ပပှၤကလုာ်အလၢပျၢၤထုးထီၣ်နီၣ်တယၢ်တဘ့ၣ်န့ၣ်ဒီး လၢပှဲၤဒီးအသရူးသရ့ၣ်အက့ၢ်အဂီၤလၢလၢပှဲၤပှဲၤ, ဒီးမုၢ်ယဲၢ်ခွံဘိ, မုၢ်ယဲၢ်ခွံဘိန့ၣ် ပာ်ဖျါလၢၢ်ခွံဖျၢၣ်, ဒ်ကိဒံ ဒီးထီဘိပတဲတၢ်လၢမုၢ်န့ၣ် မ့ၢ်ကပီၤထီၣ်န့ၣ်ဒီး တၢ်ဘၣ်တ့ခဲလၢာ်သးခု လၢအလုၢ်အီၣ်နီၢ်ခိသးသမူလၢတၢ်ကပီၤ, ဒီးတၢ်ကပီၤန့ၣ် ပှၤကိးဂၤဒဲးလီၤကီတၢ်ကပီၤလီၤ. ပှၤတလီၤကီတၢ်ခံနီတဂၤဘၣ်. တၢ်နအိၣ်မူဂ့ၤ ပဟံးတၢ်ဒိခွံတလးကးတိၤ နမဲာ်ခံခီမ့ၢ်တထံၣ်လၢၤတၢ်ဘျီန့ၣ် မုၢ်ဆါဒီး နသ့ၣ်သ့ၣ်ညါ မုၢ်နၤဒီးနသ့ၣ်သ့ၣ်ညါဘျီ တမ့ၢ်တၢ်ညီဘၣ်. အဃိန့ၣ်ဒီး ပဟံးတၢ်ဒိလီၤပှၤတဂၤ မဲာ်ချံတထံၣ်လၢၤတၢ်နီတပၤ, နလဲၤအိးထီၣ်န့ၢ်အီၤ နလဲၤမၤန့ၢ်အီၤမ့ၢ်သ့ အမ့ၢ်ကပီၤထီၣ်ပြး မ့ၢ်ထံၣ်တၢ်ပြးန့ၣ် အသးကခုထဲလဲၣ်. ဒ်န့ၣ်အသိး တၢ်လၢမုၢ်ဝဲကပီၤထီၣ်လီၤန့ၣ် တၢ်ဘၣ်တ့ခဲလၢာ် သးခုဃုာ်ဒီးဆၣ်ဖိကီၢ်ဖိ ထိၣ်ဖိလံၣ်ဖိ တၢ်မဲတၢ်မါခဲလၢာ်. အဃိသတးန့ၣ်ဒီး ပဝဲပပှၤကလုာ်ပမိၢ်ပၢ်ဖံဖုထုးထီၣ်ဝဲ အနီၣ်တယၢ်အဂီၢ်န့ၣ် ပမ့ၢ်က့ၤကွၢ်လၢဟီၣ်ခိၣ်ဒီဖျၢၣ်မဲာ်ညါန့ၣ် မ့ၢ်နီၣ်တယၢ်ဘ့ၣ်လၢအဖျါဃံလၤဂ့ၤမး, ဒီးအိၣ်ဒီးအက့ၢ်အဂီၤ, နမ့ၢ်ဘၣ်ဖျိးအဂ့ၢ်န့ၣ် နတဲအဂ့ၢ်တနံၤမးတလၢာ်ဘၣ်, လၢပှဲၤဂ့ၤမးလီၤ. ဘၣ်ဆၣ်မုၢ်မဆါတနံၤအံၤ ပသူတၢ်က့ၢ်အဂီၤဒီး ပတၢ်ဟူးတၢ်ဂဲၤန့ၣ် အတလိၤလိာ်လၢသးဘၣ်. အိၣ်ဒၣ်ထဲတၢ်ဒိၣ်စိဒိၣ်ကမီၤ ဒီးအဲၣ်ဒိးဆီၣ်တံၢ်မၤနၢၤလိာ်သးလီၤ. အဃိသတးန့ၣ်ဒီး ပမၤက့ၤတဘၣ်လၢၤဘၣ် တၢ်အိၣ်သးမုၢ်မဆါတနံၤအံၤ နာ်က့ဒီး ပှၤမၤစၢၤတၢ်ဒ်ကဘၣ်ဟဲတဂၤအဆၢကတီၢ်တတုၤဒံးဘၣ်. မ့ၢ်ကတုၤအဆၢကတီၢ်ဖဲလဲၣ်ဒီး ပတကဲထီၣ်ဝံကဲထီၣ်မိၢ်ဘၣ်ဒီး ပတွဲးနံၤအလီၤတံၢ်တဘၣ်ဘၣ်. အဝဲန့ၣ်တၢ်တခါလၢပအဲၣ်ဒိးတဲလၢမုၢ်မဆါတနံၤ ပပှၤကလုာ်အတၢ်ဟူးတၢ်ဂဲၤ အဝဲန့ၣ်တခါ ဒီးတၢ်ဂၤတမံၤ ပထံၣ်ဘၣ်လၢမဟါက သုးခိၣ်ပၢ်မှ့ဘၣ်ဒိ ပှၤကွဲးပသံဝဲအဂ့ၢ်ဒ်မျိုးမျိုး ယထံၣ်ဘၣ်ဃးဒီးပှၤ YouTube တဖျၢၣ် ကွဲးဝဲဒၣ်လၢ Tomorrow ကီၢ်သူလ့ၤဧါ, ခ့မ့ၢ်ဆ့ၣ်ကီၢ်သူလ့ၤ ကွဲးဝဲဒၣ်, ပမ့ၢ်တဲလၢပှၤကညီကျိာ် ခ့မ့ၢ်ဆ့ၣ်ကီၢ်သူလ့ၤ, ဒီးကွဲးလီၤကီပှၤဂီၤကျါန့ၣ် အဲၣ်ဒံးဝဲအမျိုးမျိုး, နကွၢ်ကွၢ်နဒွးတဘၣ် ပှၤကညီဖိ နာ်က့ Tomorrow ကီၢ်သူလ့ၤန့ၣ် လၢညါဃီန့ၣ် ယတဲဘၣ်တၢ်ဒီးတဘျီ ညဲဝံၤဝီၤတၢ်ဒီးယၤဘျီ ပှၤကညီလၢအသ့ၣ်ညါဃာ်ဝဲအဂ့ၢ် ပှၤကညီလၢအတၢ်ကဲဘၣ်ဖဲ ပှၤကညီညီနုၢ်ဒီးကျါန့ၣ် တဲဘၣ်တၢ် အဒီပုၢ်ဒီဝဲၢ်န့ၣ် မ့ၢ်ပှၤဒ်လဲၣ် မိၢ်ပၢ်မ့ၢ်ပှၤဒ်လဲၣ် ပှၤတဲပျးယၤခဲလၢာ်လီၤ. ဒီးယဒွးလီၤတၢ်ပှၤကညီဒီးအတၢ်ထံၣ်အါဂၤမံၤလီၤ. တဘၣ်နီတမံၤဘၣ်. နာ်က့ပှၤမ့ၢ်တအိၣ်မူဒ်သိးအဝဲ အတၢ်မၤထီၣ်တၢ်ဂီၤတၢ်ဖီၣ်ဘၣ်န့ၣ်ဒီး မုၢ်တနံၤန့ၣ် ပှၤသးပှၢ်တဲဒၣ် မဲာ်ဆှးကဒၣ်က့ၤဒီးလၢကစၢ်လီၤ. နာ်က့ဒီး ယအဲၣ်ဒိးတဲတမံၤ တၢ်လၢပမ့ၢ်တဲလၢကီၢ်သူလ့ၤန့ၣ် ကီၢ်သူလ့ၤသုးမုၢ်ဒိၣ်န့ၣ် ပှၤတနီၤနီၤကနၣ်ဝဲန့ၣ်ဒီး ဖုးဘၣ်အသး ဒီးတနီၤနီၤကနၣ်ဝဲအတၢ်လီၤကမၢကမၣ်ဘၣ်အီၤ, တနီၤနီၤကနၣ်ဝဲ ကနၣ်ဒၣ်တၢ်ဆဲးဘၣ်သူၣ်သးအိၣ်ဝဲတနီၤ, နန့ၣ်ကညီဖိဒ်သိးသိးလီၤ. အဃိသတးန့ၣ်ဒီး ပနၢ်တပၢၢ်လၢၤဘၣ် တၢ်အိၣ်သးမၤသးမုၢ်ဆါတနံၤ နာ်က့တၢ်ခဲလၢာ်န့ၣ် တၢ်မၤသးခဲအံၤန့ၣ် တမ့ၢ်တၢ်သီဘၣ်. နမ့ၢ်လူၤဃုက့ၤလၢတၢ်စံၣ်စိၤတဲစိၤန့ၣ်ဒီး မ့ၢ်တၢ်လၢ အတုၤဃီၤကွံာ်ကွံာ်လီၤ. ဒ်သိးပှၤသးပှၢ်တဲဒၣ် ပှၤမှံလၢပျၢၤပှၤမှံဂ့ၤ, ပှၤမှံလၢပျၢၤပှၤမှံတီ, ပှၤပှၢ်လၢပျၢၤပှၤပှၢ်တီ, ပုၢ်မ့ၢ်ကတိၤဝဲၢ်ဒုးလီၤ, ဝဲၢ်မ့ၢ်ကတိၤပုၢ်ဒုးလီၤ, ပှၤဖိသၣ်ခဲအံၤတဘျီ မ့ၢ်ကတိၤယၤဃဲးယၤဒီ, ဒီးအတၢ်ဆၢကတီၢ်တုၤကဲဃဲးလီၤ. မ့ၢ်တိၢ်ထီၣ်တဘျီဒီး တၢ်သ့လၢာ်ဖဲအီၤဘၣ်ကိးဖဲအီၤ, တၢ်သ့လၢာ်ဖဲအကတၢၢ်ဖဲအီၤ, ဒီးအိၣ်ထဲအကနူၤနၢ်ကၠူလီၤ. အဒ်သိးလီၤပှၤသးပှၢ်မၤထါပျုၢ်ထါစှၤန့ၣ်ဒီး တဲဒၣ် ဂ့ၤသူခိၣ်လၢအခိၣ်ကၠူ, ဂ့ၤဂီၤခိၣ်လၢအခိၣ်ကၠူ, နမ့ၢ်ဃ့ၢ်သုတဃ့ၢ်ဘူး, နမ့ၢ်ဟးသုတဟးဘူး, နမ့ၢ်ဃ့ၢ်ဘူးမ့ၢ်ဟးဘူး ဘၣ်ဆူးနၢ်ဆါစဲးဘူး, ဒီးနမ့ၢ်က့ၤကွၢ်ခဲအံၤ ပှၤဖိဒံဖိသၣ်သ့ၣ်တဖၣ်န့ၣ်ဒီး တၢ်တပာ်ကိးဒၣ်လၢခိၣ်သ့ၣ်ဃာ်မီၢ်မီၢ်တစံၣ်ကၠီတဘူးန့ၣ်ဒီး မ့ၢ်ဝဲတၢ်တခါလၢ မ့ၢ်ဝဲဝီၢ်သရဲတၢ်ကတိၤကလုာ်, ဒီးမ့ၢ်ပှၤလၢအနူတအိၣ်နၢ်တအိၣ် အတသ့ၣ်ညါမုၢ်ထီၣ်မုၢ်နုာ်, ဒီးပှၤမိၢ်သိၣ်အီၤတနံၤ ပၢ်သိၣ်အီၤတနံၤ, အတသ့ဒိၣ်သိၣ်ဒိၣ်ဆီအသးလၢပှၤဂုၤပှၤဂၤဘၣ်. အလၢအတၢ်အိၣ်မူပူၤန့ၣ် အတၢ်ဘၣ်လၢာ်ဖဲအီၤကတၢၢ်ဖဲအီၤအဃိန့ၣ် ပှၤကျါန့ၣ် ပှၤမုၢ်ပှၤပှၢ်ကိးလၢ ခိၣ်သ့ၣ်ဃာ်မီၢ်မီၢ်တစံၣ်ကၠီတဘူးပှၤသ့ၣ်တဖၣ်န့ၣ်, နာ်က့တမ့ၢ်တၢ်နီတမံၤဘၣ်. အဂ့ၤလီၤ. နာ်က့န့ၣ် လၢအဂၤတမံၤယအဲၣ်ဒိးတဲ ကီၢ်သူလ့ၤသုးမုၢ်ဒိၣ်, ပကတဲလၢကီၢ်သူလ့ၤသုးမုၢ်ဒိၣ်လီၤ. ပမ့ၢ်တဲကိးလၢ KTLA န့ၣ် တလီၤဆီန့ၣ် ပှၤဖျးပှၤခိၣ်သးခံဒီးကွၢ်ဒီး ပလူပှၤနၢ်ဟူဒီး ထးလူ ပတူပှၤမဲာ်ချံဒီး ပှၤစုနၢဘၣ်. ပ ပကတဲလၢ ကီၢ်သူလ့ၤသုးမုၢ်ဒိၣ် လၢ မုၢ်မဆါတနံၤအံၤ ဘၣ်တၢ်ထံၣ်အီၤလၢအအိၣ်သၢဂၤတကူၣ်လၢ်ကျါန့ၣ် ယအဲၣ်ဒိးတဲကါအံၤ သုအိၣ်လၢတၢ်လီၢ်တတီၤဂ့ၤတတီၤဂ့ၤ တပူၤဂ့ၤတပူၤဂ့ၤန့ၣ် ပှၤမ့ၢ်တဲသုဒ်လဲၣ်ဒ်လဲၣ်န့ၣ် တဘၣ်ခီၣ်ဆၢအီၤလၢ social media တဂ့ၤ. ဒီးသုမ့ၢ်သ့ၣ်ညါလီၤသးလၢသုမ့ၢ်တၢ် သုမ့ၢ်တၢ် ယၤယကဲထီၣ် ယကကဲထီၣ်တၢ်ဘျုးတၢ်ဖှိၣ်လၢယပှၤကလုာ်အဂီၢ်, ဒီးယကကဲထီၣ်လၢ ယကကဲထီၣ် ထံကီၢ်အတၢ်အစုဒုၣ်စုတီၤန့ၣ်ဒီး သုတဘၣ်ခီၣ်ဆၢတၢ်လၢ social media ဘၣ်, ဒီးသုတဘၣ်အံးလီၤသုသးတဘၣ်. ပှၤဂၤမ့ၢ်တဲဒီးကတဲဒၣ်ဝဲ, ပှၤဂၤမ့ၢ်ဒုးဒွဲၣ်ဒီးကဒုးဒွဲၣ်ဒၣ်ဝဲ, ဒ်သိးပှၤသးပှၢ်မၤတဲဒၣ် ခုၣ်ခုၣ်မ့ၢ်ထံယွၤလၢလ့, ကလၢၤမ့ၢ်ထံယွၤလၢလ့, တၢ်မ့ၢ်ကိၢ်လီၤဆှီတဂ့ၤ, တၢ်မ့ၢ်စူၤလီၤဆှီတဂ့ၤ, ယွၤနဝဲမီမီတ့ၢ်တ့ၢ်, ထိၣ်ဖိလံၣ်ဖိကစူၢ်က့ၤ. အဃိသတးန့ၣ်ဒီး ပှၤမ့ၢ်တဲလၢဒ်လဲၣ်ဒ်လဲၣ် သုကျၢၤသံကျါသံဘၣ် သုအိၣ်သၢဂၤတကူၣ်လၢ်လီၤ သုကဲတမုာ်ကဲတမျၢ် ကဲတၢ်အၢကဲတၢ်သီ ကဲတိၢ်တလူၢ်ကဲဒီးတကး, ကဲတရၢကဲမၤခး, ကတဲဘၣ်စၢၤဝဲဒၣ် နာ်က့န့ၣ် အတဘၣ်နီတမံၤဘၣ်. တၢ်လၢတၢ်ဆိၣ်အၢန့ၣ်န့ၣ် တမ့ၢ်လၢ နမ့ၢ်တအိၣ်မူအီၤဒ်သိးအဝဲ အတၢ်ထံၣ်အတၢ်ဆိကမိၣ်ဘၣ်န့ၣ်ဒီး မုၢ်တနံၤန့ၣ် ဒ်သိးထါဖိတဲလီၤ, မုၢ်တနံၤန့ၣ် အမဲာ်ဆှးက့ၤလၢအဝဲအတၢ်တဲအတၢ်ကိးခဲလၢာ်လီၤ. ဒီးအိၣ်မူအီၤခုၣ်ခုၣ်, လီၤသံးတဂ့ၤ, လီၤဆီတဂ့ၤ, တၢ်မ့ၢ်ကိၢ်လီၤဆီတဂ့ၤ, တၢ်မ့ၢ်စူၤလီၤဆီတဂ့ၤ, ပှၤတဲဆါမ့ၢ်ဂ့ၤ, တဲပတြၢၤမ့ၢ်ဂ့ၤန့ၣ်, ပှၤမ့ၢ်ပတြၢၤနၤန့ၣ် တဘၣ်သးခုက့ၤဆီတဂ့ၤ, ပှၤမ့ၢ်ဒုၣ်ဒွဲၣ်နၤန့ၣ် သးအုးတဂ့ၤ, ပှၤသးပှၢ်တဲန့ၣ် ဘၣ်လီၤန့ၣ်ဒၣ် သုတဟီၣ်အီၣ်ဘၣ်န့ၢ်သုတနံၤ, ဘၣ်လီၤန့ၢ်သုတဟီၣ်အီၣ်ဘၣ်န့ၢ်သုတနံၤ, တဘၣ်ကိၢ်တဂ့ၤ, အိၣ်အီၤဖဲအဘၣ်အဘၣ်, ဒီးတဘၣ်အံးလီၤသးအၢ ယကျိအံၤန့ၣ် နဆိကမိၣ်လၢသုးမုၢ်ကျၢၤဧါ, နဆိကမိၣ်လ့ကွၢ်, နဆိကမိၣ်နီၣ်တီၢ်န့ၣ်, ဝံသးစူၤလီၤ ယတဲသုတဘၣ်မၤကၢ်န့ၣ်တဂ့ၤ. တၢ်လၢပှၤသးပှၢ်တဲတၢ်လၢဂုၢ်န့ၣ် ကဖျါတၢ်န့ၣ် နီၣ်လီၤအစုၣ်, တၢ်လၢဂုၢ်လၢအအၢအသီ အစုၣ်အၢပျၢ်သီန့ၣ် အတလီၣ်ဖျါထီၣ်သးလၢခိဘၣ်. ထီဘိယတဲလၢတၢ်ဂ့ၤတၢ်ဝါန့ၣ် အတဖျါတၢ်လၢခိဘၣ်. အိၣ်အီၤဂ့ၤဂ့ၤ အိၣ်အီၤဂၢၢ်ဂၢၢ် ပှၤမ့ၢ်တဲဒ်လဲၣ်ဒ်လဲၣ် ပှၤမ့ၢ်တၢ်တၢ်ဒီးသုဒ်လဲၣ်လဲၣ်န့ၣ် တဘၣ်ကိၢ်တဂ့ၤ. တဂၤတဂၤလၢသုတၢ်စူၢ်တၢ်နာ်လၢသုမိၢ်သုပၢ် အိၣ်မူစၢၤသု စူၢ်စၢၤသုနာ်စၢၤသုန့ၣ် မၤတၢ်ကိးမံၤ ဒိးသန့ၤထီၣ်သးလၢသုတၢ်စူၢ်တၢ်နာ်, သုမ့ၢ်ဘါယွၤဒီး ဒိးသန့ၤထီၣ်သးလၢထူလၢယွၤ, သုမ့ၢ်ဘါ သုအိၣ်လၢသုခိၣ်ဒီး ဒိးသန့ၤထီၣ်သးလၢသုခိၣ်မုၢ်ဃါ, သုမ့ၢ်ဘါသီခါဒီး ဒိးသန့ၤထီၣ်သးလၢသုတၢ်ဘူၣ်တၢ်ဘါတဂၤဒီးတဂၤ, တဘၣ်ပိခးလိာ်သုတၢ်စူၢ်တၢ်နာ် သုတၢ်ဘူၣ်တၢ်ဘါတဂ့ၤ. တၢ်လၢတၢ်ဘူၣ်တၢ်ဘါန့ၣ် တၢ်ဘူၣ်တၢ်ဘါန့ၣ် တမ့ၢ်တၢ်လၢအမၤဃူမၤဖိးတၢ်ဘၣ်. တၢ်လၢတၢ်မၤဃူမၤဖိးတၢ် တၢ်မ့ၢ်တၢ်တီအကစၢ်, သုတၢ်မ့ၢ်တၢ်တီအကစၢ် မ့မ့ၢ်တၢ်ဒ်တၢ်မ့ၢ်တၢ်န့ၣ်ဒီး အဝဲန့ၣ်ဒီး အကမၤလၢမၤပှဲၤထီၣ်သု. သုမ့ၢ်တဲအ့ အဂၤဘါသီခါအ့ အသုးခိၣ်လီၤအ့ အဝါခိၣ်လီၤအ့ အဘါယၤန့ၣ်န့ၣ် အဝဲန့ၣ် တမ့ၢ်တၢ်လၢအကဲထီၣ်တၢ်ဘျုးတၢ်ဖှိၣ်ဘၣ်. တၢ်စူၢ်တၢ်နာ်ခဲလၢာ်န့ၣ် အအိၣ်ဒီးသ့ၣ်စးတယါ, တၢ်စူၢ်တၢ်နာ်ခဲလၢာ်န့ၣ် အတအိၣ်ဒီးတၢ်တဲလိာ်ဃိလိာ်ဘၣ်. တၢ်တဲလိာ်ဃိလိာ်န့ၣ် အိၣ်ဒၣ်လၢနၤနၤအိၣ်လၢယၤယၤလီၤ. အဃိန့ၣ် ပာ်သူၣ်ပာ်သးသကိးက့ၤကညီဖိသ့ၣ် အဝဲန့ၣ် KTLA သုးမုၢ်သံၣ်ဘိ ကးထီၣ်တနံၤဆူညါ ယတအဲၣ်ဒိးထံၣ်သုတၢ်တၢ်လၢ media လၢၤဘၣ်. ပှၤသးပှၢ်တဲ ပှၤတနၢၤမ့ၢ်သူတနၢၤမ့ၢ်ဂီၤ နၢၤလီၤမ့ၢ်ဝါကဖီလီၤလီၤ. ပှၤတနၢၤမ့ၢ်သူမ့ၢ်ဂီၤနီတဂၤဘၣ်. ပှၤသးပှၢ်မၤဝဲထါထီဘိယတဲ, ပှၤသးပှၢ်တဲ တၢ်ယံၤမူခိၣ်ပကွၢ်ဖျါ, ပခီၣ်ထံးခံဒံးအမုၢ်နၤ, တၢ်နံၤဆံတနၤအါ တလံာ်ဒံးဆီအမဲာ်ဖျါ ဒ်န့ၣ်အသိးလီၤ. ထါဝဲအံၤန့ၣ် မ့ၢ်ဆိကမိၣ်အခီပညီထံထံန့ၣ် တၢ်လၢပှၤတၢ်အိၣ်မူန့ၣ် ပှၤတထံၣ်လီၤစုထံခီၣ်ထံးနီတဂၤဘၣ်, ပှၤကသံခ့မိၢ်ဧါ ပှၤကသံခ့မဟါ, ပှၤတသ့ၣ်ညါနီတဂၤဘၣ်. ပှၤမ့ၢ်ပာ်ထီၣ်ထီသးန့ၣ် ကပာ်ထီၣ်ထီဒၣ်ဝဲ, ဒ်သိးပှၤသးပှၢ်တဲဒၣ် ပှၤမုၢ်မ့ၢ်တိၢ်ဆံၣ်နီၤန့ၣ် ကနၣ်မံနီၤလဲၣ်. ပှၤသးပှၢ်မ့ၢ်ကတိၢ်ဆံၣ်နီၤ ကနၣ်မံနီၤ, ပှၤသးပှၢ်မ့ၢ်ကတဲမံနီၤန့ၣ် ကနၣ်ဆံၣ်နီၤ. အဃိသတးန့ၣ်ဒီး သုမ့ၢ်အဲၣ်ဒိးပှၤယီၢ်သုန့ၣ် ယီၢ်ပှၤဂၤ, ပှၤဂၤမ့ၢ်တဲသုလၢ media အ့ KTLA အိၣ်သၢဂၤတကူၣ်လၢ်လီၤ, တကျၢၤသံတကျါသံဘၣ်. သုဘၣ်တဲအီၤတၢ်ဘျုး လၢသုတၢ်ထံၣ်ဒ်န့ၣ်အဃိဒီး ပအိၣ်သၢဂၤတကူၣ်လၢ်လီၤ. ဘၣ်ဆၣ်နာ်က့ဒီး ပဝဲပဖီၣ်ထီၣ်တၢ်စုကဝဲၤတမ့ၢ်လၢ ပကထီဒုၣ်ဒါက့ၤပပှၤကလုာ်ဘၣ်, ပဖီၣ်တၢ်စုကဝဲၤလၢပပှၤဒီကလုာ်အဂီၢ်, ပပှၤကလုာ်တဘၣ်ပျံၤပှၤဘၣ်. ဒီး ပဖီၣ်ထီၣ်တၢ်စုကဝဲၤ ပပှၤကလုာ်အတၢ်စုလီၢ်ခီၣ်ခိၣ်မ့ၢ်ပတၢ်စုလီၢ်ခီၣ်ခိၣ်, ပတၢ်စုလီၢ်ခီၣ်ခိၣ်မ့ၢ်ပထံဖိကီၢ်ဖိတၢ်စုလီၢ်ခီၣ်ခိၣ်, ပ ပပှၤကလုာ်အကျဲမ့ၢ်ပကျဲ, ပကျဲမ့ၢ်ပပှၤကလုာ်အကျဲ, ပကဘၣ်အိၣ်ဒီးတၢ်ထံၣ်လၢအထီ, ပှၤဂၤမ့ၢ်ဒုးဒွဲၣ်ဒီးကဒုးဒွဲၣ်ဒၣ်ဝဲ, အဃိသတးန့ၣ်ဒီး ဒ်သူၣ်ဂံၢ်သးကျိၤတဲ ပှၤလၢအနံၤခဲအံၤန့ၣ် ဆူမဲာ်ညါန့ၣ်ကဟီၣ်ဒၣ်ကယၢၢ်လီၤ. ပှၤလၢဟီၣ်ခဲအံၤန့ၣ် ဆူမဲာ်ညါကနံၤဒၣ်ကယၢၢ်လီၤ. အဝဲန့ၣ်အိၣ်ဒၣ်လၢတၢ်ကတိၤစံးပာ်ပူၤခဲလၢာ်လီၤ. အဃိန့ၣ် ဒီပုၢ်ဒီဝဲၢ်မိၢ်ပၢ်သရၣ်သမါ KTLA ဖိလံၤသ့ၣ်, တနံၤဒီးဆူညါန့ၣ် ယတဆၢထံၣ်လၢ သုကတၢ်တၢ်လၢ social media လၢၤဘၣ်. ပှၤဂၤမ့ၢ်တဲန့ၣ်ကတဲဒၣ်ဝဲ, ပှၤဂၤမ့ၢ်ကိးန့ၣ်ကကိးဒၣ်ဝဲ, ပဝဲထံဖိကီၢ်ဖိ အမ့ၢ်တလိၣ်တဃီၣ်ဒီး ပကတဲလိာ်ပသး, ဒီးပကဘၣ်ကနၣ်လိာ်သး. တၢ်ဆၢကတီၢ်ခဲအံၤန့ၣ် ကသ့ၣ်ကတဲာ်ကတီၤတၢ်လၢ ကသ့ၣ်ကတဲာ်ကတီၤဒုးသုနာ်က့ဒီး တၢ်ကမၤနၢၤန့ၣ် တဟဲလၢကသ့ၣ်အိၣ်ဘၣ်, ဟဲလၢတၢ်တီတၢ်လိၤအိၣ်လီၤ. အဃိသတးန့ၣ်ဒီး မၤဒ်န့ၣ်တဂ့ၤ. အဝဲန့ၣ်တခါ, ဒီးမၤကယထံၣ် ပဒီပုၢ်ဝဲၢ်စီၤရါရါတဂၤဒီး ပဖိထူထူဧါ ဝါထူထူဧါ, ပကွၢ်လၢအတဲလီၤတၢ် ဒီးမ့ၢ်ဝါထူထူဧါန့ၣ် တမ့ၢ်ယတၢ်ဆိကမိၣ်ကမၣ်မ့ၢ်အဘၣ်သ့ၣ်ညါဘၣ်န့ၣ်ခါဒီး တၢ်ပတီၢ်ဘူးတံၢ်ဒီး ကွၢ်လၢပှၤမဲာ်ပှၤနါ ဖျါလီၤဂာ်ဘၣ်ယၤလၢပှၤဝဲန့ၣ်သူတၢ်မူၤတၢ်ဘှီး မ့ၢ်အီသံးဟါ မ့တမ့ၢ်အမ့ၢ်တဲတၢ်ဘျီဘျီ မ့ၢ်အသူဝဲဒၣ်ကသ့ၣ်ယါတၢ်ယါမါပသ့ၣ်ညါ ပှၤကညီတဂၤ ဖိဒံဖိသၣ်န့ၣ် ကွၢ်လၢအက့ၢ်အဂီၤ အတၢ်အဖံးအညၣ်န့ၣ် ကွၢ်တဘျီဃီန့ၣ် အဖျါလီၤဂာ်ဒီးပှၤသူတၢ်မူၤတၢ်ဘှီးတခါ ဒီးအတဲတၢ်န့ၣ်ဒီးလီၤဂာ်ဒ်သိးလၢ အနၢၤထံနၢၤကီၢ် အမၤနီၢ်ကီၢ်ဝဲလၢမ့ၢ်ပံာ်ထံသံကျါ နာ်က့ဒီး တဲဘၣ်စၢၤဟီ, တဲသ့လီၤဖဲနတၢ်ခွဲးတၢ်ယာ်အိၣ်ဒံး တၢ်လၢပှၤကညီန့ၣ်ဒီး ဒ်သိးပတဲမ့ၢ်က တၢ်ယံာ်လၢမူခိၣ်ဒီးပကွၢ်ဖျါလီၤ. ပခီၣ်ထံးအဘူးကတၢၢ်ပခီၣ်ထံးန့ၣ် ပထံၣ်တသ့ဘၣ်. တနံၤညါအံၤ ခ့မ့ၢ်ဆ့ၣ်တၢ်ကမၤသးပှၤဒ်လဲၣ်န့ၣ် ပတသ့ၣ်ညါလီၤပသးဘၣ်. အဃိသတးန့ၣ်ဒီး ပအဲၣ်ဒိးတဲ ကညီဖိသ့ၣ် ပှဲၤန့ၣ်ဘၣ်လံ. သုပှၤကလုာ်လိၣ်ဘၣ်သု ဒီးပတဆၢမုၢ်လၢ်လၢသုဖီၣ်တၢ်စုကဝဲၤန့ၣ်ဒီး သုကထီဒုၣ်ထီဒါလိာ်သုသးဒီး သုကသူၣ်ကံၢ်သးကါလိာ်သးဘၣ်. အဃိန့ၣ်မ့ၢ်တၢ်တခါလၢ ဒ်ယမ့ၢ်ကမျၢၢ်ယကွၢ်န့ၣ် တကြၢးလၢၤဘၣ်. အါလံ ဂီၢ်လံ တၢ်သ့ၣ်တဖၣ်န့ၣ် တလိၣ်မၤလၢၤဘၣ်. သုမ့ၢ်မၤဒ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 ်န့ၣ်ဒီး အကတၢၢ်ဒ်သိး လူၤဃုက့ၤတၢ်စံးပာ် လူၤဃုက့ၤပှၤမုၢ်ပှၤပှၢ်တၢ်ပီးတၢ်တဲ မၤနာ်က့သူကီၢ်လဲၣ်ပျ့ၤ အါဝးကီၤလၤအီၤနံၤလီၤ. ပှၤလၢတဂၤခီကွၢ်က့ၤတၢ်ဘျါလီၤ. ဒီးဆိကမိၣ်ကွၢ်လၢခဲအံၤန့ၣ် အဆှၢလီၤ Starlink လၢယိၤကီၢ် ပှၤကစၢၢ်ခိၣ် ထံလီၢ်ကီၢ်ပူၤသူဝဲတလံ Starlink လီၤန့ၣ် Starlink န့ၣ်ဟးထီၣ်အခီၣ်ထံးမတၤတ့လဲၣ်, ဒီးပှၤသူအီၤန့ၣ်မတၤခီၣ်ထြိဃာ်လဲၣ်. ဟးထီၣ်လၢအမဲရကၤပူၤ Elon Musk တ့ထီၣ် ဆှၢလီၤလၢယိၤကီၢ်ဘၣ်တၢ်ခီၣ်ထြိလၢတၢ်ဖီခိၣ်န့ၣ် သုမၤမနုၤမနုၤလဲၣ်န့ၣ် သုတၢ်ဟူးတၢ်ဂဲၤအိၣ်ဒ်လဲၣ်န့ၣ် ထံၣ်ဝဲကိးမုၢ်နံၤဒဲးလီၤ. ပှၤကူၣ်ဘၣ်ကူၣ်သ့မၤတၢ်, အဃိပှၤသးပှၢ်တဲ ဘၢၣ်ခးပှံာ်နလဲၤမ့ၢ်ယုၢ် ထိၣ်ယုၢ်နခးတဘီကုၢ်, ဘၢၣ်ခးပှံာ်နလဲၤမ့ၢ်လဲၤ ထိၣ်ယုၢ်နခးတဘီကဲ, ထံၣ်သ့ၣ်ဖိနဆှၣ်တဝး နထံၣ်သ့ၣ်ဒိၣ်နယၢၤထီၣ်ဘၣ်ကွၢ်, မ့ၢ်ဝါအီၣ်လီၤဆံးတဂ့ၤ တၢ်ကၤနယၢၤထီၣ်ဘၣ်က့ၤ, ခိၣ်သူဘိလၢအယူၤဖျ့ခွံလၢသံၣ်မၤတဲာ်တဂ့ၤ, သုထံၣ်ဆံးလၢ KTLA အိၣ်သၢဂၤလွံၢ်ဂၤတကူၣ်လၢ် သၢဂၤလွံၢ်ဂၤတကူၣ်လၢ်, သုဝဲသုပာ်ကဖၢသုသးလၢသုနီၣ်ဂံၢ်နီၣ်ဒွး သုပာ်ကဖၢသုသးလၢသုတၢ်လၢတၢ်ပှဲၤ ယပှၤကလုာ်သ့ၣ်ဧၢ, ယပှၤကလုာ်သ့ၣ်ဧၢ, ဆိကမိၣ်က့ၤအီၤမ့ၢ်ထံ ပာ်သူၣ်ပာ်သးက့ၤအီၤ, ပတလၢတပှဲၤနီတဂၤဘၣ်. ပသ့န့ၢ်ပှၤသ့န့ၢ်ပှၤအိၣ်, ပှၤဘၣ်န့ၢ်ပှၤဘၣ်န့ၢ်ပှၤအိၣ်. ကွၢ်က့ၤတၢ်ဘၣ်တ့လၢဟီၣ်ခိၣ်ချၢဃံအံၤန့ၣ်, တခါဒီးတခါန့ၣ်, တၢ်တ့လီၤန့ၢ်အီၤ အဒုၣ်အဒါကွံာ်ကွံာ်လီၤ. တၢ်မၢလၢဂုၢ်သီန့ၣ် အသရၣ်လၢကပီၤလီၤ. ကပီၤန့ၣ်ဂုၢ် အသရၣ်လၢကဆူၣ်ဖးကျံလီၤ. လဲၤဝဲတဆီဝံၤတဆီလီၤ. အဃိသတးန့ၣ်ဒီး ပအဲၣ်ဒိးတဲလၢပပှၤကလုာ် ထဲအံၤဘၣ်လံမး, ထဲအံၤဘၣ်လံမး, ဃူလိာ်ဖိးလိာ်က့ၤသးတခီ, အဝဲန့ၣ်ဒီးတခါ ဒီး ပအဲၣ်ဒိးတဲအဂၤတမံၤလၢ ယအဲၣ်ဒိးတဲပပှၤကလုာ်လၢအသ့လံာ်သ့လဲၢ်သ့ၣ်တဖၣ်, အသ့တၢ်ကူၣ်ဘၣ်ကူၣ်သ့နီၤ, ပကိးတၢ်ကူၣ်ဘၣ်ကူၣ်သ့ တမ့ၢ်တၢ်ကူၣ်ဘၣ်ကူၣ်လံာ် တၢ်ကူၣ်ဘၣ်ကူၣ်လီဘၣ်. ဒီး ပမ့ၢ်တဆိကမိၣ်ထံက့ၤ တၢ်ဘၣ်န့ၣ်ဒီး ပတဲလၢပအဲၣ်ပပှၤကလုာ်န့ၣ်မ့ၢ်ဒၣ် ပလီလီၤပသးသကိးသကိးလီၤ. အဃိသတးဒ်သိးသုတလီလီၤသးတဂ့ၤအဂီၢ်န့ၣ် နဲၣ်အိၣ်လၢကွၢ်, နၢ်အိၣ်လၢကနၣ်, သးအိၣ်လၢပဲာ်ထံနီၤဖးတၢ်လၢအကြၢးကၢကိၣ်. အခဲအံၤတနီၤနီၤ ယထံၣ်ဘၣ်တၢ် ပှၤတဲလီၤတၢ်အိၣ်တခါတဲဒၣ်, ပှၤဃ့ထီၣ်ပှၤသုးဖိ ပှၤဃ့ထီၣ်ဝဲဒၣ်သုးမုၢ်သံၣ်ဘိ, ပှၤထွဲထီၣ်ပှၤကညီ ပှၤဟ့ၣ်လီၤလၢဟဲဒံးခဲး, ဒီပုၢ်ဒီဝဲၢ်တၢ်ကတိၤန့ၣ်ကတိၤဒ်န့ၣ်တဂ့ၤ. ပှၤဃ့သုးမုၢ်သံၣ်ဘိန့ၣ်ဒီး ပတဲလၢဃ့တဂ့ၤတမ့ၢ်ဘၣ်. တၢ်ထံကီၢ်ကိးဘ့ၣ်ဒဲးန့ၣ်အိၣ်ဒီး အသုးသံၣ်ထီဘိပတဲလီၤ. တၢ်လၢသုးမုၢ်သံၣ်ဘိန့ၣ်မ့ၢ်ဝဲဒၣ်ထံကီၢ်အတၢ်စိတၢ်ကမီၤအကဟုကယာ်, ဒီးထံကီၢ်အတၢ်လဲၤထီၣ်လဲၤထီ, ထံကီၢ်အတၢ်ဂံၢ်တၢ်ဘါအခိၣ်သ့ၣ်န့ၣ် မ့ၢ်ဒၣ်ထံဖိကီၢ်ဖိ. တၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ, သုးမုၢ်သံၣ်ဘိမ့ၢ်ခိၣ်နၢ်ပဒိၣ်ပှၤကၠီလိာ်ကၠီပၤမ့ၢ်ဂ့ၤ, ဟးထီၣ်အခီၣ်ထံးလၢထံဖိကီၢ်ဖိခဲလၢာ်လီၤ. သုတဘၣ်ပာ်ဆံးသုထံဖိကီၢ်ဖိတဂ့ၤ, ဒီးသုတဘၣ်ဒိၣ်စိလၢသုထံဖိကီၢ်ဖိအဖီခိၣ်တဂ့ၤ. သုမ့ၢ်မၤတၢ်ဒိၣ်စိလၢသုထံဖိကီၢ်ဖိအဖီခိၣ်န့ၣ် မုၢ်တနံၤန့ၣ်ဒီး တမ့ၢ်တၢ်ညီလၢသုဂီၢ်ဘၣ်. ဒီးသုကကျဲကကတၢၢ်ဝဲလီၤ. ဒ်သိးကျဲသုတကတၢၢ်ဂ့ၤအဂီၢ်ဒီး ပဆၢလၢပပှၤကလုာ်အံၤ ကကွၢ်ထံက့ၤတၢ်, ကဃူလိာ်ဖိးလိာ်က့ၤသး, ကပာ်လုၢ်ပာ်ပှ့ၤလိာ်က့ၤသး, တၢ်တဲဆူးတဲဆါလိာ်သးမ့ၢ်ဂ့ၤ, တၢ်ကွဲး comment လိာ်သး သရီသပၢ်မ့ၢ်ဂ့ၤန့ၣ် မၤလၢၤတဂ့ၤ, ထဲန့ၣ်ဘၣ်လံ. ဒီးမၤကန့ၣ်ဒီး ယဲတယၢၢ်လီၤ, မၤကယကွဲး comment ဝဲဒၣ် အန့ၣ်ဂၤ ဒီပုၢ်ဝဲၢ်မူဂ့ၤတဘျီ ဒီးယကွၢ်တဲလီၤတၢ်လီၤဂာ်ကီးလၢလဲၤဒိၣ်ထီၣ်လၢသုးက့လွံၢ်, ဘၣ်မနုၤလဲၣ်လၢအဝဲတၢ်လဲၤအိၣ်လၢသုးက့လွံၢ်န့ၣ် တၢ်ပတဲဘၣ်တၢ်ဒီးသုးက့လွံၢ်အဃိန့ၣ်ဒီး ပဝဲပတဲဆၢအီၤလီၤ. ဒီးအပူၤကွံာ်န့ၣ် ယကိးလၢသုးခိၣ်စ့ၢ်ကီး, ဒီးယပာ်လုၢ်ပာ်ပှ့ၤအီၤ, စးထီၣ်တၢ်ဒုးသီသီန့ၣ်ဒီး ဖဲ မီၤစိရိၤသ့အနၢ်ဝံၤအလီၢ်ခံန့ၣ် ပသးခု, ပသုးမုၢ်သံၣ်ဘိဟူးဂဲၤန့ၣ်ဒီး ပသူၣ်ပိၢ်သးဝးဃုာ်ဒီးအဝဲသ့ၣ်ဒိၣ်မး, လၢကမၤန့ၢ်ထံမၤန့ၢ်ကီၢ်ထီဘိပတဲန့ၣ်, လၢကလုာ်ဒူၣ်ဖိအကျါန့ၣ်ဒီး ဒ်သိး ပယီၤကလုာ်ဒူၣ်ဖိနာ်က့ဒီး သးခုဟ့ၣ်ဂံၢ်ဘါပပှၤကလုာ်ကညီဖိ, ခီဖျိလၢပပှၤကလုာ်န့ၣ်မ့ၢ်ပှၤအဲၣ်ထံအဲၣ်ကီၢ်, ကဟုကယာ်ထံဖိကီၢ်ဖိ, ပာ်လုၢ်ပာ်ပှ့ၤထံဖိကီၢ်ဖိ, အကတၢၢ်ကတၢၢ်လီၤ, တၢ်အိၣ်သးခဲအံၤဘျီဒီး တကျးဒါက့ၤလီၤ. အဂ့ၢ်ဘူးကတၢၢ်လီၤသုးက့ယဲၢ်ပူၤန့ၣ် ထံဖိကီၢ်ဖိတဲဘၣ်တၢ်ဒီးပှၤ ပုၢ်ဝဲၢ်မူဖိကီၢ်ဖိ နတဲတၢ်တဘူၣ်လၢၤဘၣ်, ဃုာ်ဒီးအိၣ်ထဲပှၤကမၤတၢ်, ခဲန့ၣ် ဘၣ်ဃးဒီးဒိခဲထံၣ်လၢတၢ်ဂီၤန့ၣ် အတဲဝဲ အတထံဖိကီၢ်ဖိ အဲၣ်ဒိးမၤထံဖိကီၢ်ဖိလၢကျဲဘိဘိ, ဘၣ်ဆၣ်နာ်က့ဒီး ထံဖိကီၢ်ဖိဒီးခီဝဲလီၤ, ထံဖိကီၢ်ဖိဒီးကတီၤဃာ်အသးလီၤ. နာ်က့မတၤလၢအထီၣ်ဘးဘူၣ်တဂၤလဲၣ်. နထံဖိကီၢ်ဖိလၢအကမၤတၢ်န့ၣ် အိၣ်ကတီၤဃာ်သးအိၣ် ဒ်သိးပှၤတဲယၤမၤကၢၢ်မၤကၢၢ်လီၤ. ခိၣ်နၢ်လၢအဖျဲးတၢ်လၢ အကမၤဃံးထံဖိကီၢ်ဖိ သူတၢ်စိတၢ်ကမီၤ ထံဖိကီၢ်ဖိအဖီခိၣ်မ့ၢ်အိၣ်ဒိၣ်ထီၣ်ဒိၣ်ထီၣ်န့ၣ် ထံဖိကီၢ်ဖိ အိၣ်ဒီးတၢ်ရဲၣ်တၢ်ကျဲၤလၢ မ့ၢ်လီၤပျံၤဒီး အတၢ်ကတၢၢ်ဝဲအီၤလီၤ. အဝဲန့ၣ်ဒ်န့ၣ် တမ့ၢ်လၢပတဲပျံၤဘၣ် ပတဲကးကီးဘၣ်, မ့ၢ်တၢ်တခါလၢထံဖိကီၢ်ဖိပာ်သူၣ်ပာ်သးဝဲကနၣ်အဃိပတဲပှၤ. အဃိဒီးယဆိကမိၣ်ဒီး ပတဆၢမုၢ်လၢ်ကီးလၢပပှၤကလုာ်ကဒဲဒဲ ဘၣ်မၤလိာ်သးကန့ၣ်ဘၣ်ဒီး အမ့ၢ်ဆဲးလဲၤဝဲ အမ့ၢ်မၤဆူၣ်ထီၣ်ထံဖိကီၢ်ဖိဆူညါကွ့ၢ်ကွ့ၢ်ဒီး ထံဖိကီၢ်ဖိဒီး အဒ်သိးလၢပှၤသးပှၢ်တဲတၢ်လၢပနၢ်န့ၣ် နလူၤအီၤတုၤကီးလၢဂၢၢ်ထံစံၣ်သ့လီၤဘျီဒီး မ့ၢ်သးခွ့ဂၢၢ်ခွ့မ့ၢ်တပာ်လူၤကၢၢ်က့ၤအခိၣ်ဘျီဒီး ပှၤလူၤတၢ်တဂၤဒီး ကဘၣ်သ့ၣ်ညါဒီးဝဲမိၢ်ဖး ပအဲၣ်ဒိးတဲန့ၣ်ဒီး ဒ်သိးထါဖိတဲဝဲမုၢ်ကၢၢ်လီၤ. ထံကဟးဂီၤလံၤလံၤဧၢ, ကီၢ်ကဟးဂီၤလံၤလံၤဧၢ, မှံထိၣ်အဆၢတဘၣ်လၢၤ ပှၤတဲာ်အဆၢတဘၣ်လၢၤဘၣ်. ကိးက့ၤမုၢ်က့လၢမုၢ်ချၢ ကထိၣ်က့ၤတဲာ်က့ၤကီၢ်ဆၢ, သုမ့ၢ်တသ့ၣ်ညါလီၤသုသးဘၣ်ဒီး မုၢ်တနံၤဒီး ကလၢထီၣ်ပှဲၤထီၣ်သပှၢ်ကတၢၢ်လီၤ. ပအဲၣ်ဒိးတဲထဲအံၤ, ကစၢ်ယွၤကဆိၣ်ဂ့ၤပှၤဒိကနၣ်တၢ်ဖိပကွၢ်တၢ်ဖိကိးဂၤဒဲး ကလုၢ်တၢ်လၢတၢ်ပှဲၤတၢ်ဆူန့ၣ်တက့ၢ်. တၢ်ဘျုး bye.